အိၣ်ဆူၣ်အိၣ်ချ့နီၤ ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ်, ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤ လါအ့ဖြ့ၣ် 4 သီ ဟါလီၤကီလၢယအိၣ်နီၤ, ပကဟဲတဲလိာ်သးတၢ်ကစီၣ်လၢလါအ့ဖြ့ၣ် 4 သီတၢ်ကစီၣ်, ဒီးခဲခဲတၢ်ကစီၣ်တဘိယကတဲအီၤန့ၣ်နီၤ ယကပာ်လီၤဝဲဒၣ်အ link ဖဲတၢ်ဖီလာ်န့ၣ်တနီၤနီၤ ဖဲ YouTube description box န့ၣ်, ဘၣ်ဆၣ်သနာ်က့ဒီး ယတတဲဝဲဒၣ် ပကတဲက့ဘၣ်လဲၣ် ယတတဲဝဲဒၣ်ထံဒိၣ်ကီၢ်လဲၢ်တၢ်ကစီၣ်ဘၣ် ယကတဲဝဲဒၣ်ကီၢ်ပယီၤတၢ်ဂ့ၢ်တစဲးဖိ ကီၢ်ပယီၤတၢ်ဂ့ၢ်တစဲးဖိဒီး ပမ့ၢ်တဲကီၢ်ပယီၤဒီး လၢပဂီၢ်ဒီးကီၢ်ချၢလီၤ သးပအိၣ်လၢကီၢ်ချၢမ့ၢ်နီၤ အတအိၣ်လၢပကီၢ်အပူၤဘၣ် ပဘၣ်တဲလၢကီၢ်ချၢစ့ၢ်ကီးလီၤ. အဝဲန့ၣ်န့ၣ် တၢ်မၤအသးလၢလါအ့ဖြ့ၣ် 4 သီအနံၤန့ၣ်နီၤ တၢ်ကစီၣ်ပာ်ဖျါဝဲဒၣ်တမူတကိးသ့ၣ် တၢ်ကစီၣ်ပာ်ဖျါဝဲဒၣ်ဒ်အံၤနီၤ ပကကွၢ်ဝဲဒၣ်ဖဲအံၤ The Guardian န့ၣ်နီၤ အဝဲအံၤ ယဆိကမိၣ်သးသုကွၢ်ဖျါနီၤ ဖဲအံၤ တၢ်ခါအံၤ အ update သးဖဲမ့ၢ်ကအု 5 နၣ်ရံၣ်လီၤနီၤ အကဲထီၣ်သးမဟါကအုလါအ့ဖြ့ၣ် 4 သီန့ၣ် ယဆိကမိၣ်သးလၢပှၤဒီဒူၣ်ပှၤဒီထၢဒုးသ့ၣ်ညါဝဲဒၣ်လံနီၤ, အကဲဝဲဒၣ် Myanmar opposition နီၤ, လၢပတဲတ့ၢ်ပှၤလၢ opposition ပဒိၣ်လၢအမ့ၢ်ဝဲဒၣ် မ့ၢ်အီၤလၢပဒိၣ် opposition တဖုလၢပသ့ၣ်ညါဝဲဒၣ် NUG နီၤ ပာ်ဖျါဝဲဒၣ် လီၤတံၢ်လီၤဆဲးလီၤမ့ၢ်နီၤ အဝဲန့ၣ်န့ၣ် ပတဲလဲၣ် နေပြည်တော် န့ၣ် ဘၣ်တၢ် attack အီၤ နေပြည်တော် န့ၣ် ဘၣ်တၢ်လဲၤခးအီၤလၢ drone န့ၣ်လီၤ. ဘၣ်တၢ်လဲၤခးအီၤလၢ drone န့ၣ်လီၤ. တၢ်တခါန့ၣ်ဟီဒုဒီး ယကတဲဝဲဒၣ်ခဲကအုနီၤ, နာ်က့ဒီးခဲခဲန့ၣ် ယကတဲဝဲဒၣ်တခါလၢဘၣ်ဃးလၢ ခဲခဲအံၤနီၤ ကီၢ်ပယီၤစးထီၣ်ဝဲဒၣ်လၢကလုာ်ဒူၣ်ဖီၣ်တၢ်စုကဝဲၤ ကဆၢထၢၣ်ထီဒါဝဲဒၣ် မီၤစိရိၤတဆီဆီဆီဒီး ခဲခဲ UN အတၢ်ပာ်ဖျါန့ၣ်နီၤ, UN တၢ်ပာ်ဖျါန့ၣ် သုမ့ၢ်ထံၣ်ဝဲဒၣ်ဖဲဖဲအံၤန့ၣ်နီၤ ကွၢ်ဖဲအဘူးကတၢၢ် ဖဲအံၤ ယနဲၣ်ဝဲဒၣ်တၢ်တခါအံၤသုထံၣ်နီၤ February အကတၢၢ်န့ၣ်နီၤ ပှၤကဲထီၣ်ဝဲဒၣ် displace နီၤ တၢ်လီၢ်ဟံၣ်တအိၣ်ဃီတအိၣ်ဘၣ်န့ၣ် 24,000 မ့ၢ်နီၤ, ခံဖီလွံၢ်ကကွဲၢ်ဒီးခံဘီလွံၢ်ကကွဲၢ်ဂၤညါနီၤ, အဃိသတးန့ၣ်ဒီး စံၣ်ဝဲဒၣ်ဒီဒူၣ်ဒီပာ်လၢတၢ်ကပိာ်တၢ်ကပၤနီၤ, စးထီၣ်လၢပတဲတ့ၢ်မးဝဲဒၣ်လၢစးထီၣ်လၢ COVID လီၢ်ခံ 2021 န့ၣ်နီၤ, ဒီးအဝဲဒၣ်ထၢဖှိၣ်ဝဲဒၣ် UN ထၢဖှိၣ်ဝဲဒၣ်အကတၢၢ်ဖဲ February မဟါကအု တနံၣ်ညါအံၤ အကတၢၢ်ဖဲန့ၣ်နီၤ, အဃိန့ၣ် ပှၤဃ့ၢ်မှံဟးဖျိး ပှၤကဲထီၣ် displaced person န့ၣ်နီၤ 24,000 ဒီးတနီၤနီၤန့ၣ် စံၣ်ဝဲဒၣ်လၢ neighbor country နီၤ, စံၣ်ဝဲဒၣ်ဆူပှၤထံကီၢ်ဂၤဒီးဘူးဒီးထံကီၢ်အိၣ်ဝဲအါမး ဒ်သိးပတဲန့ၣ် India မ့ၢ်ဂ့ၤ တရူးမ့ၢ်ဂ့ၤ မ့ၢ်ဧါ Bangladesh မ့ၢ်ဂ့ၤ ဒီးအဝဲကၠီၣ်တဲၣ်ကီၢ်မ့ၢ်ဂ့ၤန့ၣ်လီၤ. အဝဲန့ၣ်တခါ အဝဲန့ၣ်န့ၣ် ယကဒုးနဲၣ်ဝဲဒၣ်တၢ်ဂီၤအသီတဘ့ၣ် အဃိန့ၣ် ဘၣ်မနုၤအဃိလဲၣ် တၢ်ဂီၤတခါ ယတမၤတ့ၢ်ဘၣ်လၢ slide show ဘၣ်အဃိန့ၣ်ဒီး ယကဟဲပၠးက့ၤတဘ့ၣ်တဘ့ၣ်မ့ၢ်နီၤ က take time တစဲးဖိ အဝဲအံၤဟီၣ်ခိၣ်ဂီၤလံတဘ့ၣ် ဟီၣ်ခိၣ်ဂီၤတဘ့ၣ်အံၤန့ၣ်နီၤ အဝဲဒုးနဲၣ်ပၠးပှၤတၢ်လီၢ်ခံတီၤ သမူသကိးသ့ၣ် နကထံၣ်ဝဲဒၣ်ဖဲအံၤနီၤ, ဒုးနဲၣ်ပၠးပှၤတၢ်လီၢ်ခံတီၤန့ၣ်ဖဲအံၤ အဝဲအိၣ်ဝဲဒၣ်ဒီး မတၤတခါလဲၣ် တၢ်ဂီၤတပဲ ဒီးတၢ်ဂီၤဖဲအံၤတပဲခါအံၤန့ၣ် စံးတၢ်န့ၣ်ဖဲလါအ့ဖြ့ၣ် 4 သီ တၢ်လဲၤခးဝဲဒၣ် နေပြည်တော် တၢ်လီၢ်ခံတီၤလၢ drone နီၤ, တၢ်ကစီၣ်ပာ်ဖျါဝဲဒၣ်လၢ drone န့ၣ် အကဲဝဲဒၣ် drone kamikaze နီၤ, တၢ်လၢ drone kamikaze န့ၣ် အကဲဝဲဒၣ် drone တ့ၢ်လီၤသံသးတရၢန့ၣ်မ့ၢ်နီၤ, အတမ့ၢ်ဝဲဒၣ် drone လၢ တခါဃီ ဟးဒိတၢ်ဂီၤဘျီဒုး အတၢၤလီၤမ့ၣ်ပိၢ်တတိၢ်တိၢ်ခါန့ၣ်မ့ၢ်ဘၣ်နီၤ, drone ခါန့ၣ် အဝံဒီးမ့ၣ်ပိၢ် အကွံာ်လီၤသံသးလီၤမ့ၢ်နီၤ, တမ့ၢ်အတၢၤလီၤမ့ၣ်ပိၢ်ဘၣ် အဝဲဝံဒီးမ့ၣ်ပိၢ်လီၤဒီးကွံာ်လီၤသံသး ခါန့ၣ်န့ၣ် တဲဝဲဒၣ်မ့မ့ၢ်လၢ တၢ်လီၢ်ခံတီၤလၢအကဲဝဲဒၣ် နေပြည်တော် န့ၣ် တၢ်အံၤတတီၤမ့ၢ်နီၤ, နေပြည်တော် ဒီးပသ့ၣ်ညါဝဲဒၣ်လၢဝ့ၢ်ခိၣ်လီၤနီၤ, နေပြည်တော် န့ၣ် အိၣ်ထီၣ်ဝဲဒၣ်န့ၣ်လံ နံၣ် 20 ဃၣ်ဃၣ်လံမ့ၢ်ဧါ, စးထီၣ်ဝဲဒၣ်လၢ အဝဲတၢ်က့ၤပျီလီၤဝဲဒၣ် အဝ့ၢ်ခိၣ်လၢ နေပြည်တော် လၢညါအိၣ်ဝ့ၢ်တကူၣ်န့ၣ်ဧါ, အဝဲဒၣ်မီၤစိရိၤန့ၣ် ဘၣ်ဒီး အဃိန့ၣ် ပှၤလဲၤခးဝဲဒၣ် drone န့ၣ် ဖဲဝဲဒၣ် နေပြည်တော် တတီၤနီၤ, ဘၣ်ဒီးကိးဝဲဒၣ်လၢ အ့လါ air base လၢအမ့ၢ်ဝဲဒၣ် air base နီၤ, လၢအမ့ၢ်ဝဲဒၣ်မီၤစိရိၤ အသုးကလံၤအိၣ်တၢ်လီၢ်ဖဲဖဲအံၤနီၤ, အသုးကလံၤအိၣ်တၢ်လီၢ်ဖဲဖဲန့ၣ်အဃိန့ၣ် တၢ်လီၢ်ခံတီၤလၢ နေပြည်တော် န့ၣ် ဘၣ်တၢ် attack စးထီၣ်ဝဲဒၣ်လၢ PDF န့ၣ်လီၤ. ပှၤလဲၤခးတၢ်န့ၣ်ဝဲဒၣ် PDF ဒီးအဝဲဒၣ် NUG ပာ်ဖျါဝဲဒၣ်ရှဲရှဲပျီပျီန့ၣ်လီၤနီၤ, ဒီးပှၤတနီၤနီၤတဲဝဲဒၣ်လၢ အထံၣ်ထွဲဝဲဒၣ်လၢ အထံၣ်ထွဲဝဲဒၣ်လၢ တၢ်ကဲထီၣ်ဝဲဒၣ်ဒီး drone လီၤတဲာ်ဒုးကဘၣ်ကဲမ့ၢ်ဧါ, ကဲဝဲဒၣ်ဒိၣ်ဒိၣ်မုၢ်မုၢ်န့ၣ်လီၤ. မ့ၢ်ပှၤသံဆံးအါ ပှၤဘၣ်ဒိဆံးအါဒုန့ၣ် အဝဲ detail တဖျါဝဲဒၣ်လီၤတံၢ်လီၤဆဲးနီတပူၤဒံးဘၣ်. ဘၣ်ဆၣ်သနာ်က့ဒီး အဝဲန့ၣ်ကဲထီၣ်သးလၢတၢ်လီၢ်ခံတီၤဖဲဖဲအံၤနီၤ, ဝဲဒၣ် drone 16 ဘ့ၣ်န့ၣ် တၢၤလီၤဝဲဒၣ်ဖဲ နေပြည်တော် တီတီနီၤ, ဒီး drone 13 ဘ့ၣ်န့ၣ် တၢၤလီၤဝဲဒၣ်ဖဲ ကလံၤသုးကလံၤအိၣ်တၢ်လီၢ်လၢ နေပြည်တော် လၢတခီပၤန့ၣ်လီၤ. အဝဲန့ၣ်န့ၣ် ပထံၣ်ဘၣ်ဝဲဒၣ်ဖျါဖျါရှဲရှဲလီၤ. အဝဲန့ၣ်န့ၣ် PDF နီၤ, PDF အဖုသ့ၣ်လဲၤမၤဝဲဒၣ်န့ၣ်လီၤ. သ့ၣ်နီၣ်ထီၣ်က့ၤလၢအပူၤကွံာ် ယတဲတၢ်ကစီၣ်အိၣ်တဘိ AA နီၤ, AA ဂုာ်ကျဲးစၢးဝဲဒၣ်ဒ်သိးလၢကလဲၤ attack ဝဲဒၣ် နေပြည်တော် ဃုဝဲဒၣ်ကျဲနီၤ, AA attack ဝဲဒၣ်မးတတုၤဃီၤဒံးဘၣ်န့ၣ် PDF မၤဆိဝဲဒၣ်လၢတၢ်မဲာ်ညါလံ. အဃိန့ၣ်ဒီး နၤလဲၤယၤလဲၤလဲၤဖှိၣ်ဝဲ နေပြည်တော် တဘ့ၣ်န့ၣ် ဒီးမၤကွၢ်တုၤလၢအလီၤပှီၤန့ၣ်မ့ၢ်နီၤ ကကိညါတစဲးဖိ အဝဲအံၤနီၤ တၢ်ကစီၣ်ပာ်ဖျါဒၣ် 48% န့ၣ် ကလုာ်ဒူၣ်ဖီၣ်တၢ်စုကဝဲၤတဖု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 မ့ၢ်ဧါ လၢအထီဒါဝဲဒၣ်မီၤစိရိၤ သီသီတဖုအံၤန့ၣ် မ့ၢ်တဲန့ၣ် ကီၢ်ပယီၤဒီတဘ့ၣ်သ့နီၤ လၢညါဒၣ်အဝဲဟးထီၣ်န့ၢ်ပှၤတၢ်လီၢ်တၢ်ကျဲမ့ၢ်ဧါ ပယီၤန့ၣ် ဟးဟံးဝဲတၢ်လီၢ်တၢ်ကျဲဒီး ပှၤစတံးပှၤစတးနၢ်တပၢၢ်ဘၣ်မ့ၢ်ဧါ အလူၢ်န့ၣ်ဟးဆ့ၣ်နီၤမ့ၢ်ဧါ ခဲခဲလီၤဒီးပှၤကဟံးဟံးက့ၤန့ၣ် မ့ၢ်တဲန့ၣ် ကီၢ်ပယီၤဒီတဘ့ၣ်န့ၣ် ကလုာ်ဒူၣ်သ့ၣ်တဖၣ်န့ၣ်န့ၣ် လၢအဂဲၤဆၢထၢၣ်ထီၣ်မီၤစိရိၤန့ၣ် ဟံးက့ၤဝဲဒၣ် ကီၢ်ပယီၤဘ့ၣ်န့ၣ် န့ၢ်ဝဲဒၣ် 48% လံန့ၣ်လီၤ 48% န့ၣ်လီၤ. အဃိန့ၣ်ဒီး 48% ဒီးတဂၤကစၢ်တဂၤကစၢ်တၢ်ဒုးဆိကမိၣ်သးဒုး မ့ၢ်န့ၢ်ဝဲဒၣ်ပှဲၤပှဲၤန့ၣ်ဒုးဒီး အိၣ်တ့ၢ်တကျါန့ၣ်ဒုးဒီး အိၣ်က့ၤလၢအဘျဲးလီၤမ့ၢ်နီၤ ဒ်သိးပတဲန့ၣ် လၢဒီပုၢ်ဝဲၢ်လၢကရံၣ်နံၤတခီပၤန့ၣ် မ့ၢ်တဲ မဟါကဝ့ၢ်ဒိၣ်တ့ၢ်က့ၤဝဲဒၣ် သၢဖျၢၣ်လွံၢ်ဖျၢၣ်န့ၣ် မ့ၢ်အဟံးအါထီၣ်ဝဲပှဲၤဖျၢၣ်လံလဲၣ် ယတသ့ၣ်ညါလၢၤဘၣ် ဘၣ်မနုၤဃိလဲၣ်တၢ် ယကနၣ်တစဲးတစဲးလီၤ အဝဲဒၣ်တၢ်ကစီၣ်လၢကီၢ်ပယီၤပူၤန့ၣ် ယတကနၣ်ထီဘိဒီး ယတမၤဝဲဒၣ် research အါအါဘၣ်ဒီး ယ follow အါအါဘၣ်နီၤ ယ follow လၢအမ့ၢ်လီၤဆီဘၣ်ယၤတထံၣ်တထံၣ်လီၤဒီး ဘၣ်မနုၤဃိလဲၣ်တၢ်ဒုးဒီးယူၤဒီးခဲခဲန့ၣ် ပသ့ၣ်ညါလၢတၢ်ဒုးက့ၤဆူၣ်ထီၣ် ကီၢ်ပၤဒဲး ကီၢ်ဖုဒဲးန့ၣ် ဂဲၤဆၢထၢၣ် ဒုးလီၤနကွၢ်လၢပဝဲဒၣ်ပှၤကညီန့ၣ် ဒုးလဲၤလိလီၤမ့ၢ်ဧါ ထီၣ်လဲၤလိလီၤမ့ၢ်ဧါ န့ၢ်တၢ်လီၢ်ဒီးအိၣ်စ့ၢ်ကီးလီၤ သံအိၣ်ယလီၤဒီး အဘူးကတၢၢ်မဟါကဖးပူၣ်ဒံးမ့ၢ်ဧါ ဖးပူၣ်န့ၣ်မၤကလီၤ ဖးပူၣ်ဖးပူၣ်ဒီး အဝဲခဲခဲအံၤ ဖးပူၣ်လီၤလံနီၤ ဘၣ်တဲလၢအလီၤလီၤနီၤ ဒ်သိးပတဲန့ၣ် အိၣ်တ့ၢ်ဝဲဒၣ်မတၤလဲၣ် အသုးကလၢၤအိၣ်ဝဲတဖျၢၣ်အခါန့ၣ် ပှၤမၢပာ်လီၤတၢ်စုတၢ်ကဝဲၤ ပှၤမၢက့ၤ အမ့ၢ်တက့ၤဘၣ်ဒီး ပှၤကဝဲနုာ်ခးလီၤ မ့ၢ်ပှၤခးလံအသ့ၣ်ညါလၢၤဘၣ်နီၤ မ့ၢ်ပှၤလၢအကနၣ်ဝဲဒၣ်ပှၤကညီတၢ်ကစီၣ်ကျါန့ၣ် သုတသ့ၣ်ညါလီၤ ယဲဒုး ယတယာ်တဘၣ်ဘၣ် မနုၤဃိဒ်သိးတဲ ယတပိာ် follow ဘၣ် အဃိန့ၣ်ဒီး ယတတဲအါအါဘၣ် တၢ်ဂ့ၢ်တကျါန့ၣ် နာ်က့ ယနၢ်ဟူဘၣ်ယၤလၢတၢ်ကစီၣ်န့ၣ်ဒုးဒီး အဝဲဒၣ်နသ့ၣ်ညါလီၤပယီၤဒီး အဝဲသ့ၣ်မၤနၢၤတၢ်လၢ အဟဲထီၣ်ဝဲလၢအခီၣ်ဒ့ဒီး ဟဲဝဲတသံလၢၤဘၣ်ဒီး ဆှၢလီၤတၢၢ်နၢၤလၢအကဘီယူၤန့ၣ် ဆှၢလီၤတၢၢ်နၢၤလၢအကဘီယူၤန့ၣ်ဒီး အကဘီယူၤန့ၣ်ခဲခဲအံၤန့ၣ် တဲဝဲဒၣ် ကဘီယူၤန့ၣ် ဟဲနီၢ်ဆါလၢ passenger ကဘီယူၤကျါန့ၣ် ကဘီယူၤတမ့ၢ်လၢကဘီယူၤခးတၢ်ဟဲခးတၢ်လၢၤဘၣ်နီၤ ကဘီယူၤ passenger ကျါန့ၣ် ဟဲဒ်သိးလၢ တီဝဲဒၣ်မ့ၣ်ပိၢ်လီၤဒီး ပှၤကညီဘၣ်ကွံာ်လီၤက့ၤမ့ၣ်ပိၢ်ဖျၢၣ်ဖျၢၣ်အံၤန့ၣ် မဟါကဖးပူၣ်န့ၣ် ပနၢ်ဟူဘၣ်တၢ်ကစီၣ်ပာ်ဖျါဝဲဒၣ်လီၤနီၤ ခးလီၤဝဲဒၣ်ဖၠၣ်တဖျၢၣ်န့ၣ်ဒီး သံဝဲဒၣ်ဒီးသီခါတပၤဒီးအဝဲ ဒီးပှၤဒူဖိတဝီဖိလၢအဂၤအိၣ်စ့ၢ်ကီးနီၤ ပှၤစံၣ်ဒုးပှၤစံၣ်ဖးရး ဒီးလၢယတဝီန့ၣ်ဒီး ပှၤဟဲစံၣ်ပှဲၤထး ဘၣ်မနုၤဃိလဲၣ် နမ့ၢ်ဟဲထီၣ်သုးက့ယဲၢ်ဖးပူၣ် နမ့ၢ်ဟဲထီၣ်ကစၢၢ်ကျဲန့ၣ် ဟဲဟဲဟဲန့ၣ် ကီၢ်ဆၢန့ၣ် အဘၣ်ဝဲဒၣ်သီလၢထၣ်မဲာ်ခါထၣ်တၢ်တကျါန့ၣ်လီၤ သူမွဲထၣ်တရၢန့ၣ်လီၤမ့ၢ်နီၤ အဂၤတအိၣ်ဘၣ် ဒီးပကတဲလဲၣ် ဖဲတၢ်ခးလီၤတၢ်သီခါသံတပၤန့ၣ်ဒီး တမ့ၢ်ပှၤဂၤက့ဘၣ်နီၤ မ့ၢ်တဲဒီး ဘၣ်ကဒီးလၢ ယဘူးယတံၢ်ကလီၤနီၤ တမ့ၢ်ပှၤယံၤပှၤယီၤဘၣ်နီၤ အကဲဝဲဒၣ် လၢနီၢ်ဆံးဆံးခါလံ ပသ့ၣ်ညါ ပဝဲဒၣ်သီခါတပၤန့ၣ်မ့ၢ်နီၤ ဒီးမ့ၢ်တဲဒီး ဒီဘူးဒီထံၣ်သ့ၣ်ညါသ့ၣ်ခီလိာ်သးတဒူဃီတဝီဃီလၢယပၢ်တခီပၤမ့ၢ်နီၤ ယယၤဒုးတမ့ၢ်ဘၣ် အဝဲန့ၣ်န့ၣ် တၢ်မၤအသးဒီး မ့ၢ်ကွၢ်ဒီးလီၤသးတမုာ်ဘၣ်နီၤ ဒီးတၢ်လီၢ်ကိးပူၤဒဲးလီၤ တမ့ၢ်ထဲဖးပူၣ်တတီၤဘၣ်နီၤ နက့ၤကွၢ်လီၤ တၢ်လီၢ်ဖဲလဲၣ်ဖဲလဲၣ်ဒီး ဒ်သိးပတဲန့ၣ်ဒီး တၢ်ဂၤသူၣ်ဂၤစှီၤသ့ၣ်တဖၣ်န့ၣ် အိၣ်ဝဲဒၣ် ဒ်သိးပတဲန့ၣ် ပမ့ၢ်လီၢ်ကီၢ်ပတၢ်လီၢ် ပမ့ၢ်လီၢ်ကီၢ်ပတၢ်သဘျ့ လီၢ်ကီၢ်နီၢ်ကစၢ်တၢ်ပၢလီၤသးဒ်ဒီး အဝဲ ပဘၣ်ထီၣ်လဲအီၤဒီးသွံၣ်ဒီးသးသမူန့ၣ်အိၣ်ဝဲဒၣ်န့ၣ်လီၤ. န့ၣ်တခါ ဘျီဒီးတဲတဲဒီးအဝဲ ယကနၣ်ကနၣ်တၢ်ကစီၣ်တခါ ဘျီပကကွၢ်ဝဲဒၣ်ဟီၣ်ခိၣ်ဂီၤတဘ့ၣ်န့ၣ် သမူသကိးလီၤ. တန့ၢ်ကွၢ်ဘၣ်ကီၢ်ပယီၤဟီၣ်ခိၣ်ဂီၤဘၣ်ဖးယံာ်လံ. မ့ၢ်အဝဲတၢ်တခါအံၤန့ၣ် ပကတဲလဲၣ် မ့ၢ်လၢယသးပှၢ်ဒီးယသးပ့ၤနီၣ်တၢ်ဟီဧါ, မ့တမ့ၢ်ဘၣ်ဟီ မ့ၢ်အထီတလဲက့ၤအသးလၢလီၢ်ခံဟီနီၤ. ယတဲန့ၣ် ယတက့ၤမၤဝဲဒၣ် research အါအါဘၣ်ဒီး ယတက့ၤပိာ် follow ဝဲအါဘၣ်ဒီး ခီဖျိသးလၢခဲ တၢ်ကစီၣ်သ့ၣ်တဖၣ်ဒီး ကိၢ်သွးတမးလၢကီၢ်ပယီၤပူၤဃီန့ၣ်နီၤ. ကိၢ်မးနီၤ အဖီခိၣ်န့ၣ်နီၤ ယဲန့ၣ်က့ၤဘၣ်က့ၤ မၤအါထီၣ်ဝဲဒၣ်ဃုသ့ၣ်ညါအါထီၣ်ဖးဒိၣ်ညါ ဒီး ဘၣ်ယၤလၢအပူၤကွံာ် ပနီၢ်ဆံးခါပမၤလိတၢ်န့ၣ် ကီၢ်ပယီၤအပူၤန့ၣ် ကလုာ်ဒူၣ်အိၣ်ပှဲၤဒူၣ်လဲၣ်. နွံဒူၣ်ဃိးဒူၣ်ဧါယဲန့ၣ်နီၤ. နွံဒူၣ်ဃိးဒူၣ်ဧါကဲန့ၣ်လီၤ. ယသ့ၣ်ညါလၢယရူးဘၣ်န့ၣ် အိၣ်မနုၤလီၤ ပယီၤ ရှမ်း ကရၢ ကချ့ၣ် ကယၤ မ့ၢ်ယၤ မိၢ် ပအိၣ် တၢ်ကျါန့ၣ်လၢအိၣ်မးဝး ဘၣ်ယၤ ရိဟင်ဂျာ တပၣ်ဘၣ် လၢညါပထီၣ်ကၠိခါန့ၣ် ရိဟင်ဂျာ တပၣ်ဘၣ်ဘျီဒုဒီး တၢ်ပူၤကွံာ်နံၣ် 20 ဘျဲၣ်လံယမ့ၢ်နီၤ နံၣ် 20 ဘျဲၣ်လံန့ၣ် ဖဲန့ၣ် ရိဟင်ဂျာ န့ၣ် ဘၣ်ယၤတပၣ်ဘၣ်ဘျီဒု အိၣ်ဒံးဒီး ကိးကါ Chinese တဖုန့ၣ်က့ ဘၣ်ယၤတပၣ်ဘၣ်နီၤ အဝဲဟဲပၢၢ်ထီၣ်က့ၤလၢဆံးအံၤဆံးမီၢ်န့ၣ်သ့ၣ်ညါဘၣ်. ပက့ၤကွၢ်က့ၤလၢတၢ်ကစီၣ်ပာ်ဖျါခဲခဲဟီဒုဒီး အဝဲကလုာ်ဒူၣ် ethnic group မ့ၢ်နီၤ ကလုာ်ဒူၣ်ဖိလၢအအိၣ်ဝဲဒၣ်လၢကီၢ်ပယီၤတဘ့ၣ်အပူၤဃီန့ၣ် အိၣ်ပသံက့ၤ 11 ဒူၣ်ညါဒီးနီၤ. နာ်က့တၢ်တရၢဒ်သိးပတဲဝဲဒၣ်ပယီၤမ့ၢ်နီၤ Burma Shan Karen အဝဲဒၣ် Rakhine နီၤ Rohingya ဒ်သိးပတဲလၢညါဒ်တမၤလိဘၣ်ဘၣ်. ဘၣ်ဒုဒီး အဝဲ ကချ့ၣ် ချင်း ကရံၣ်နံၤ တၢ်ကျါဒုမၤလိဘၣ်သ့ၣ်ညါဘၣ် နၢ်ဟူတိၢ်နီၣ်ဘၣ်မ့ၢ်တၢ်ကျါ မိၢ်ဝးနီၤ ဒီးဒ်သိးကိးကါ Chinese နာ်က့န့ၣ် လီၤဘၣ်ယၤလၢညါတအိၣ်ဘၣ်ယၤဘၣ် မ့ၢ်အိၣ်ထီၣ်ဆံးလဲၣ်တသ့ၣ်ညါယဘၣ်နီၤ. တၢ်ပူၤကွံာ်နံၣ် 20 ဘျဲၣ်လံ မ့ၢ်အအိၣ်ဟါ မ့ၢ်တိၢ်နီၣ်တဘၣ်ဘၣ်သ့ၣ်ညါဘၣ်နီၤ. နာ်က့ကဲလဲၣ်ကဲလဲၣ်ဂၤဒီး ပက့ၤကွၢ်ဝဲဒၣ်ဟီၣ်ခိၣ်ဂီၤတဘ့ၣ်အပူၤန့ၣ် သမူသကိးသ့ၣ် ကလုာ်ဒူၣ်လၢအအါထီၣ်အဃိသတးန့ၣ်ဒီး ခဲခဲအံၤန့ၣ် တၢ်လၢ ကလုာ်ဒူၣ်ဂဲၤဆၢထၢၣ်ကိးဖုဒဲးလၢကဟံးက့ၤဝဲဒၣ်အ state န့ၣ် ကဟံးက့ၤဝဲဒၣ်အ state န့ၣ် ဒ်သိးပတဲန့ၣ်နီၤ ဟံးက့ၤဝဲဒၣ်ကစၢ် state ဒီးဟီစံၣ်ဝဲဒၣ်ပှၤအၢပှၤသီမီၤစိရိၤလၢဟဲဆ့ၣ်နီၤလၢပှၤဟီၣ်ကဝီၤအပူၤန့ၣ် မၤနၢၤအိၣ်ဃီၣ်တၢ်သ့ၣ်တဖၣ်န့ၣ်ဒီး န့ၢ်ဝံၤလံန့ၣ် မ့ၢ်ကမၤဝဲဒၣ် federal မ့ၢ်ကမၤဝဲဒၣ်ကစၢ်ပၢလီၤသး တဂၤကစၢ် state တဂၤကစၢ်ပၢလီၤက့ၤသး အန့ၣ်ခါန့ၣ် ကဟဲလီၢ်ခံတပတီၢ် ဒ်လဲၣ်ဒ်လဲၣ်ဒီး ခဲခဲအံၤန့ၣ် ပှၤကိးဂၤဒဲးန့ၣ် အဝဲဒၣ်ပာ်ဝဲဒၣ်အ state လၢအသးပူၤကိးဂၤဒဲးလံ မ့ၢ်ဧါ, မ့ၢ်ဧါ, အဝဲပမ့ၢ်က့ၤကွၢ်ဃီဒီး တဲဒိနီၤ ကီၢ်သူလ့ၤန့ၣ် ကအိၣ်ဝဲဒၣ်တၢ်တကူးအံၤ ကီၢ်သူလ့ၤန့ၣ် အိၣ်ပာ်လၢ ဒြီလီၤဃာ်ဝဲဒၣ်ကကနၤနၤလံနီၤ ကီၢ်သူလ့ၤန့ၣ် တၢ်တၢ်ခံတကူး ကီၢ်သူလ့ၤတမူတကိး ကီၢ်တၢ်ခံတကူး ကီၢ်သူလ့ၤဒီတကူးလီၤ. အဝဲန့ၣ် ဒြီလီၤဃာ်ဝဲဒၣ် ထံဆးလၢလၢပှဲၤပှဲၤလံ ခွဲးလီၤဝဲဒၣ်ကီၢ်ရ့ၣ်ကီၢ်ဆၣ် ကိးဒီးမံၤသၣ်သၣ်ဒီး အိၣ်ပာ်လၢညါလံနီၤ နီၢ်ကီၢ်န့ၣ် အိၣ်ပာ်လၢညါလံနာ်က့ဒီး မီၤစိရိၤဟဲဆ့ၣ်နီၤဟဲလူၢ်ဝဲဒၣ်ဒီး အဖျိးလ့က့ဖျိးလ့နကီၢ်ဒီး ခဲက့ၤတၢ်ကက့ၤပာ်ဖှိၣ်ဝဲဒၣ်ခဲလၢာ်ခဲဆ့ဒီး ကကဲထီၣ်ကီၢ်သူလ့ၤတၢ်ခံတကူးအံၤ ဒီးဘၣ်သ့ၣ်သ့ၣ်လၢခံဒီးကီၢ်ပယီၤဘ့ၣ်န့ၣ်ကလီၤမၢ် နမ့ၢ်က့ၤကွၢ်က့ၤလၢအဝဲဒၣ် ပှၤ draw ဝဲဒၣ် ပှၤ draw ဝဲဒၣ် တၢ်ဟီၣ်ခိၣ်ဂီၤဆးဖဲဖဲန့ၣ်ကွၢ်မးနီၤ န့ၣ် Burma တၢ်န့ၣ်ကွၢ်မး Burma အိၣ်လၢတၢ်ခၢၣ်သးနီၤ တၢ်ခၢၣ်သးန့ၣ် အဝဲမ့ၢ်တနၢၤတၢ်ဘၣ်ဒီး ပှၤမ့ၢ်မၤတၢ်လၢ federal ဘၣ်ဒီး Burma ဒီးအီၣ်အံၤလီၤမးနီၤ အဝဲအိၣ်လၢတၢ်ခၢၣ်သးဒီးမၤတၢ်တသ့နီတမံၤဘၣ် အဃိန့ၣ်ထံ နက့ၤကွၢ်က့ၤ state တဖုဒီးတဖုအိၣ်လၢတၢ်ဃၢၤသ့ၣ်တဖၣ်န့ၣ်န့ၣ်နီၤ ပှၤတရၢအံၤန့ၣ် အအီၣ်ဘၣ်ဆၣ် ခဲကနံၣ်န့ၣ် မ့ၢ်ပၢလီၤကစၢ်သးန့ၣ်နီၤ စံးဘှါယ့န့ၣ် ကကလီၤမးနီၤ နမၤစံးဘှါယ့မ့ၢ်ဘၣ်နီၤ အီၣ်တၢ်ခိတၢ်သွဲန့ၣ် စံးဘှါမ့ၢ်ထီၣ်ထီၣ် ပယီၤဒိၣ်အိၣ်လၢတၢ်ကံၢ်ပူၤဒီးအီၣ်အံၤလီၤမး ဒ်သိးယတဲန့ၣ်မးနီၤ အအိၣ်တၢ်ခၢၣ်သးဖဲ အဃိသတးန့ၣ်ဒီး အဃိန့ၣ်ဒီး မ့ၢ်ကကဲဝဲဒၣ် ကီၢ်ပယီၤဒီတဘ့ၣ်ဧါ federal မ့ၢ်ကကဲဝဲဒၣ် state မ့ၢ်ကကဲဝဲ state ဒီး ဒ်သိးပတဲန့ၣ် ကီၢ်ပယီၤဘ့ၣ်ဒီး အဝဲကဘၣ်လီၤမၢ်လီၤမ့ၢ် တဂၤကစၢ် UN အမဲရကၤ ဟီၣ်ခိၣ်ဒီတဖျၢၣ်မ့ၢ်ပာ်ပနီၣ်ဝဲဒၣ် ကီၢ်သူလ့ၤ ကီၢ်သူလ့ၤအကီၢ် ကီၢ်သူလ့ၤအကီၢ် မ့မ့ၢ်ဒ်အဝဲန့ၣ်န့ၣ် မတၤလီၤ အမိၢ်ကီၢ် ဆ့ကီၢ် ရှါကီၢ် ကရံၣ်နံၤကီၢ်မ့ၢ်ဧါ ကမၤဝဲကဲန့ၣ်ဧါ ဒ်သိးပတဲန့ၣ် ကဟဲလီၢ်ခံပတီၢ်ပယၤတဘၣ်ဘၣ် ဒ်လဲၣ်ဂ့ၤဒ်လဲၣ်ဂ့ၤဒီး ခီပညီန့ၣ် က့ၤကွၢ်ကီၢ်ပယီၤတဘ့ၣ်ဒီးကလုာ်ဒူၣ်တဆံဖုညါ ဒီးခဲခဲအံၤန့ၣ် ဒုးတၢ်ကိးဂၤဒဲးလီၤ. အဃိဒီး ဒုးဒုးဒုးတၢ်မ့ၢ်ထီၣ်တၢ်လီၢ်လၢကၠီလီၤ မီၤစိရိၤမ့ၢ်လီၤပှီၤလီၤဒုးဒီး ကမၤ federal ကမၤမနုၤလဲၣ် ပဘၣ်ကွၢ်ထံၣ်ဒီးနီၤ I'm so excited လီၤနီၤ ယသူၣ်ပိၢ်သးဝးလၢယကထံၣ်ဘၣ်တၢ်တခါအံၤလီၤနီၤ. လီၤဂာ်ဘၣ်ယၤလၢ ပှၤကိးဂၤဒဲးန့ၣ် ဖံးဘၣ်လၢ ပှၤအါဂၤတမ့ၢ်ပှၤကိးဂၤဒဲးဘၣ် ပှၤကညီတနီၤတမုၢ်လၢ်ဘၣ်. ဒီးဒ်သိးယၤန့ၣ် လၢညါန့ၣ် ယတပီၢ်မုၢ်လၢ်အါဘၣ် ခဲကဲ ယမုၢ်လၢ်အါထီၣ်ဖးဒိၣ်ညါလၢ ယတဲဝဲဒၣ်တယံာ်ဘၣ်န့ၣ် ကီၢ်သူလ့ၤကမ့ၢ်လီၤနီၤ. ဘၣ်မနုၤဃိလဲၣ် တၢ်လၢညါန့ၣ် ဒ်သိးပတဲန့ၣ် ပယီၤဟဲဒုးပှၤ ဒီးဟဲလူၢ်န့ၢ်ပတၢ်လီၢ်တၢ်ကျဲဒီး ပအိၣ်ကဲန့ၣ်မ့ၢ်ဧါ, စံၣ်တစံၣ်ဃီ ပယီၤဟဲသုးသုးသုး ခဲခဲလီၤန့ၣ် တစံၣ်လၢၤလၢအဝဲဒၣ်ပယီၤဟဲထီၣ်လၢၤဘၣ်နီၤ, စံၣ်လၢတၢ်ဒုးအိၣ်ဒီးဘၣ်စံၣ်လီၤ, စံၣ်လၢအဝဲဒၣ်ပှၤထီၣ်က့ၤတၢ်လီၢ်အဃိန့ၣ်ဒီး အိၣ်တသ့ဘၣ်ဒီးဘၣ်စံၣ်လီၤမ့ၢ်ဧါ. အဃိန့ၣ် မ့ၢ်တၢ်လၢအဂ့ၤလီၤအဃိန့ၣ် နၤထီၣ်ယၤထီၣ်ခဲန့ၣ် မ့ၢ်ဝဲဒၣ်ခွဲးဒၣ်ယဲၢ်လၢအဂ့ၤန့ၣ်လီၤ. ဒီးပမ့ၢ်က့ၤကွၢ်က့ၤဒီး ခဲခဲအံၤ ပကတဲဝဲဒၣ်လၢ အဝဲဒၣ်ရၢၢ်ခၢၣ်နီၤ AA တခီပၤကဲ ပမ့ၢ်က့ၤကွၢ်လၢဟီၣ်ခိၣ်ဂီၤဒီး AA ဟီဒုဒီး အဝဲ အတၢ်အံၤန့ၣ် AA န့ၣ် အဝဲဒၣ်ရခၢၣ်န့ၣ် အဘီဘီဟဲမ့ၢ်နီၤ, အဝဲအိၣ်ယီကဒီးသးလၢအ orange ဒီးလၢ Rohingya ဒီး အဝဲန့ၣ် ပြဿနာ အိၣ်ဒီးတခါက့နီၤ. ဒ်သိးပတဲန့ၣ် တဂၤတဂၤန့ၣ် ပာ်လီၤဝဲဒၣ်အကစၢ်စတံးဒၣ်ဝဲလၢခဲကဲန့ၣ် အိၣ်ဝဲဒၣ်လၢခိၣ်နူာ်ပူၤလံနီၤ, ဒုးမ့ၢ်ဝံၤန့ၣ် အိၣ်လီၤလၢကဆီလီၤပာ်လီၤဂၢၢ်ဂၢၢ်ကျၢၤကျၢၤလီၤမ့ၢ်ဧါ. အဃိသတးန့ၣ်ဒီး ခဲခဲန့ၣ် က့ၤကွၢ်ဒီးလၢအဝဲရခၢၣ်နီၤ လၢအမ့ၢ်ဝဲဒၣ် အဝဲဒၣ် ရခၢၣ်တဖုဒီး အဝဲ အိၣ်ယီသးဒီး orange ခၢၣ်ဒီးလၢ orange ခၢၣ်န့ၣ် ကဲကဒီးလၢ Rohingya ကဒီး အဃိသတးန့ၣ်ဒီး အဝဲန့ၣ် ခဲခဲန့ၣ် အဝဲ ပြဿနာ တခါက့နီၤ, ဒီးပကတဲလိာ်သး အဃိန့ၣ် ဟီၣ်ခိၣ်ဂီၤတဘ့ၣ်ဒီး ပတယာ်ဘၣ်လံမ့ၢ်နီၤ, အဃိန့ၣ်ဒီး ယတဲဘၣ်တစဲးတမှဲးကဲန့ၣ်လီၤနီၤ, ယဘၣ်က့ၤမၤဝဲဒၣ် research ဖးရးဒံးဘၣ်ဃးလၢကီၢ်ပယီၤဘ့ၣ်အဂ့ၢ်အံၤနီၤ, ယတပီၢ်နၢ်ဟီၣ်မ့ၢ်ဟီၣ်ခိၣ်ဂီၤအါဘၣ်, ဒီးလၢအဝဲဒၣ်ပမ့ၢ်က့ၤကွၢ်ဒီးဝဲတၢ်ဟီၣ်ခိၣ်ဂီၤဖဲတဘ့ၣ်အပူၤန့ၣ်နီၤ သမူသကိး တမ့ၢ်ဘၣ် တမ့ၢ်တဘ့ၣ်ဘၣ်, ခီခီ ယကလဲၤဃုသီတဘ့ၣ် ပမ့ၢ်က့ၤကွၢ်ဒီးလၢဟီၣ်ခိၣ်ဂီၤအသီတဘ့ၣ်ဖဲဖဲအံၤ, တမ့ၢ်ဘၣ် ဟီၣ်ခိၣ်ဂီၤတမ့ၢ်ဘၣ် တၢ်ဂီၤတဘ့ၣ်နီၤ, အအံၤသမူသကိးနီၤ ဖဲပကပတဲဝဲဒၣ်အဝဲရခၢၣ်အကီၢ်န့ၣ် အဆၢလၢခီပၤန့ၣ် အိၣ်ဝဲဒၣ်ဒီး Bangladesh မ့ၢ်နီၤ မ့ၢ်ကအုဟီၣ်ခိၣ်ဂီၤပူၤန့ၣ် အိၣ်ဝဲဒၣ်ဒီး Bangladesh ဘီဒ်န့ၣ် ရခၢၣ်အကီၢ်ပူၤန့ၣ် အိၣ်အါထီၣ်ဒီးဝဲဒၣ်လၢ Rohingya တဖု, Rohingya ပှၤနီၣ်ဂံၢ်အိၣ်ဝဲဒၣ်ဃုကလီၢ်ဘျဲၣ် ဖဲဖဲန့ၣ်, ဖဲဖဲန့ၣ် ဒ်သိးပတဲန့ၣ်, ဘၣ်ဆၣ်သနာ်က့ဒီး ထဲ Rohingya န့ၣ် အိၣ်ကဒီးသၢဖုကဒီး, အသၢဖုန့ၣ်လၢပထံၣ်ဝဲဒၣ်လၢတၢ်ဂီၤပူၤခဲခဲအံၤနီၤ, တၢတဖုန့ၣ်ဟီဒ်န့ၣ် အကိးဝဲဒၣ်မံၤလၢ RSO, RSO အထီကလဲၣ်ဒ် ကွၢ်ဖဲဖဲ Rohingya Solidarity Organization နီၤ, ယနာ်က့ယကွၢ်မးတဖျါဘၣ်လံ မ့ၢ်ဖျဲၣ်ဆံးလၢ တခါနီၤ RSO ဒီးတၢ်လၢအဝဲန့ၣ်တၢတဖုနီၤ, အဝဲတစ့ ပဲမုၢ်ပဲတစ့ အိၣ်တၢ်ကျဲအသိးနီၤ, အဝဲန့ၣ်န့ၣ် ဘၣ်တၢ်အိၣ်ဒုးအိၣ်ထီၣ်လၢ1982လၢ ဘ့လးဒ့, ဖဲန့ၣ်အစိၤန့ၣ် အကဲဝဲဒၣ် အဝဲဒၣ် အကီၢ်အံၤဒၣ်လၢအမ့ၢ်ဝဲဒၣ်ပသ့ၣ်ညါဝဲဒၣ်ဘ့လးဒ့ ဒုးအိၣ်ထီၣ်ဝဲဒၣ် Rohingya တဖုအံၤအသုးတဖု, ဒီးသုးနီၣ်ဂံၢ်တမ့ၢ်အိၣ်အါဘၣ် အိၣ်လီၤ 500 600 something လီၤနီၤ, ဖဲအဝဲဒၣ် ပ ပတဲဝဲဒၣ်လၢ Rohingya ခွဲးလီၤဝဲဒၣ်အ state တဘ့ၣ် မ့ၢ်က already ဘ့ၣ်န့ၣ်မ့ၢ်နီၤ အန့ၣ်ခီဒုးအိၣ်အိၣ်လၢလၢရခၢၣ်အပူၤမ့ၢ်ဧါ ခဲကအုဒီး ပြဿနာ ကလဲၤထီၣ်ဒီးပှၤတဒူၣ်အံၤဒီး ဘၣ်ဆၣ်ဒီးခဲခဲအံၤဒုးဒီး ပြဿနာ ထီၣ်ပှၤစၢၤဝဲဒၣ်ဒီးမီၤစိရိၤဒ်လီၤမ့ၢ်ဧါ အဃိဒီးဖဲလၢရခၢၣ်အကီၢ်ပူၤန့ၣ် အိၣ်ကဒီးဝဲဒၣ်ဒီး Rohingya အ state ဖဲန့ၣ်တဘ့ၣ်ကဒီးက့ဒီး ထဲ Rohingya န့ၣ် အိၣ်ကဒီးသၢဖုကဒီး တၢ်တဖုန့ၣ်လၢအမ့ၢ်ဝဲဒၣ် RSO, RSO န့ၣ် 1992 တၢ်ဒုးအိၣ်ထီၣ် ဘၣ်တၢ်ဒုးအိၣ်ထီၣ်လၢအဝဲဒၣ် Al Qaeda လၢအမ့ၢ်ဝဲဒၣ် Bin Laden ဒီး လဲၤကွဲန့ၢ်ဝဲဒၣ်အသုးသ့ၣ်တဖၣ်န့ၣ်ဒီး လဲၤဒုးထီၣ်ဝဲတၢ်မၤလိလၢ Afghanistan ဒ်သိးလၢကအိၣ်ကီးဒီးအကံၢ်အစီမနုၤမတၤမ့ၢ်နီၤ ဒီးလၢအံၤတဖုအီၤဒ်န့ၣ် ကိးဝဲဒၣ်ခံဖုတဖုနီၣ်ဂံၢ်ခံနီၤ အ number 2 န့ၣ် ကိးဝဲဒၣ်အမံၤလၢ ARSA နီၤ ARSA, ARSA ဒီး ARSA တဖုအီၤန့ၣ်န့ၣ် တၢ်ထံၣ်န့ၢ်အီၤဖဲ 2013 ဖဲဖဲန့ၣ်န့ၣ် ဒီးတၢ်လၢ ARSA တဖုအီၤဒ်န့ၣ် အလီၤဆီကဒီး အကဲဝဲဒၣ် Rohingya ပာ်ဖှိၣ်ကဒီးအသးဒီး AA ကဒီး ပာ်ဖှိၣ်ကဒီးအသးလၢရခၢၣ်ကဒီးဒီး အဝဲ အဘၣ်လိာ်သး မ့ၢ်တဲန့ၣ်မ့ၢ်နီၤ အဘၣ်လိာ်သးဒီးအမၤသကိးတၢ် တပူၤဃီဒီးဝဲဒၣ်ဒီးရခၢၣ်ကဒီး ဘၣ်မနုၤဃိအိၣ်ဖဲရခၢၣ်ကီၢ်ပူၤန့ၣ် အဃိန့ၣ် လီၤဆီကဒီးနီၣ်ဂံၢ်ခံဖုဒီး တဲဝဲဒၣ်နီၣ်ဂံၢ်ခံဒီးနီၣ်ဂံၢ်တၢခံဖုအတဘၣ်လိာ်ကဒီးအသးဘၣ် အတဘၣ်လိာ်ကဒီးအသးဘၣ်နီၤ ခးလီၤဒီးအသးဘျီဘျီဒီး အဝဲန့ၣ် Rohingya တကိး Rohingya လီၤနီၤ ဒီးလၢနီၣ်ဂံၢ်သၢတဖုန့ၣ် တဲဝဲဒၣ်ပကွၢ်နီၣ်ဂံၢ်သၢတခါအံၤန့ၣ် ကွၢ်အမဲာ်သၣ်နါဒ့အီၤဒုဒီး ပတဲဝဲဒၣ်လၢကီၤလၤသူ မ့ၢ်ဧါ ဘၣ်ဆၣ်သနာ်က့ဒီးအ uniform အီၤဒုန့ၣ် ဒွးဘၣ်လၢမ့ၢ်ဧါ တၢ်ဖးလါလါဒုးအိၣ်ပယီၤန့ၣ် မ့ၢ်ဧါ အိၣ်မီၤစိရိၤ တၢ်ဝဲဒၣ်မ့ၢ်အီၤလဲၤအသုး အဝဲအသုး uniform မ့ၢ်တၢ်ဒုးမ့ၢ်ဧါ တၢ်တဒူၣ်အီၤဒုမ့ၢ်အကိးအီၤမံၤကလဲၤသ့ၣ်ညါဘၣ်နာ်က့ အတဲဝဲဒၣ်လၢ သုး အဝဲဒၣ်အသၢဖုတဖုန့ၣ် မ့ၢ်ဝဲဒၣ် ပယီၤသုးန့ၣ်လီၤ အဝဲဒၣ် မီၤစိရိၤအသုးန့ၣ်လီၤ ဒီးဘၣ်ဆၣ်သနာ်က့ ကဲအီၤကဲလၢပှၤ Rohingya ဒီးပတနၢ်ပၢၢ်ဘၣ်ပှၤ တဒူၣ်လၢသၢဖုတဖုအီၤဒုန့ၣ် မ့ၢ်ပှၤလဲၤထၢနံၣ်ဆူၣ်အီၤဧါ မ့ၢ်အကစၢ်ဒုးအိၣ်ထီၣ်ဒၣ်ဝဲဧါ မ့ၢ်အကစၢ်မၤထီၣ်ဒၣ်ဝဲဧါ အကစၢ်သးအိၣ်မၤဝဲအီၤဒု တယာ်တဘၣ်ဘၣ်မ့ၢ်နီၤ ဘၣ်ဆၣ်သနာ်က့တၢ်ဂ့ၢ်ဒ်သိးပတဲန့ၣ် ထဲ Rohingya န့ၣ် အိၣ်ကဒီးဝဲဒၣ်သၢဖုန့ၣ်လီၤ ထဲ Rohingya န့ၣ် အိၣ်ကဒီးဝဲဒၣ်သၢဖုန့ၣ်လီၤ ဒီးဆူမဲာ်ညါန့ၣ်ဒီး ဒ်သိးပတဲန့ၣ် ရခၢၣ်န့ၣ်ဒီးမၤမၤမၤဝဲဒၣ်ဒီး မီၤစိရိၤဒီးတၢ်မ့ၢ်ထီၣ်ဘးလံမ့ၢ်န့ၢ်လံဒီး ခဲကအုဒီး ခဲအပြဿနာကလဲၤအိၣ်ကဒီးဒီး Rohingya တဖုဧါ ပတဲတဘၣ်ဘၣ်နီၤ အဝဲန့ၣ်န့ၣ်တခါ ပဘၣ်ကွၢ်ဒီးနီၤ တခါ ဘၣ်န့ၣ်န့ၣ် ပကလဲၤဝဲဒၣ်ဆူတၢ်ဂီၤအသီတဘ့ၣ်ဒီး ဖဲမ့ၢ်ကအုယအိးထီၣ်ဝဲဒၣ်နီၤ တၢ်ကစီၣ်ပာ်ဖျါဝဲဒၣ်ဒ်သိးလၢ ဒ်သိးတဲန့ၣ်မ့ၢ်နီၤ 48%န့ၣ် ကလုာ်ဒူၣ်ကိးဖုဒဲးန့ၣ် အဝဲကီၢ်ပယီၤဒီတဘ့ၣ်န့ၣ် တၢ်မၤန့ၢ်အီၤဝဲဒၣ် ထီၣ်န့ၢ်က့ၤဝဲဒၣ် 48%မ့ၢ်နီၤ အဖီခိၣ်န့ၣ်ဒီး ခဲခဲန့ၣ် ဒီပုၢ်ဝဲၢ် AA န့ၣ် အဝဲ ဆဲးဝဲဒၣ်တၢ်လီၢ်တတီၤအံၤ လၢအကိးဝဲဒၣ် ဝ့ၢ်အၣ်နီၤ ဝ့ၢ်အၣ် ဝ့ၢ်အၣ်တဖျၢၣ်အံၤန့ၣ် တဲဝဲဒၣ် ဝ့ၢ်အၣ်တဖျၢၣ်န့ၣ် မ့ၢ်ဝဲဒၣ်ဝ့ၢ်တဖျၢၣ်လၢ တၢ်မၤဒီးသုးနီၤ အဝဲဒၣ် မင်းအောင်လှိုင် အသုးမုၢ်သံၣ်ဘိန့ၣ် အသုးကျိၤအိၣ်ဝဲဒၣ် 16ဘိနီၤ သုးကျိၤဟးသုးရ့ၣ်ဂၤအိၣ်ဝဲဒၣ်16ဘိညါန့ၣ်လီၤ. ဒီးဖးအါညါဒ်သိးတဲဝဲန့ၣ် တၢ်ကစီၣ်ပာ်ဖျါန့ၣ် ဖးအါညါနီၤ ဘၣ်ဆၣ်သနာ်က့ဒီး ဒီပုၢ်ဝဲၢ် AA န့ၣ် တဲဝဲဒၣ်လၢကမၤန့ၢ်ဝဲဒၣ် ဝ့ၢ်အၣ်တဖျၢၣ်အံၤဆိ မ့ၢ်ဒ်သိးလၢတၢ်တဖျၢၣ်အံၤမ့ၢ်လီၤပှီၤလီၤန့ၣ် အဝဲန့ၣ်ကျဲပျီလၢအဝဲသ့ၣ်ဂီၢ်လံလၢကဝီၢ်န့ၣ်လီၤဆူ နေပြည်တော် ကမၤဟးဂီၤဝဲဒၣ် နေပြည်တော် န့ၣ်လီၤ. တချုးလၢကမၤဟးဂီၤဝဲဒၣ် နေပြည်တော် န့ၣ်ဘၣ်န့ၣ် တကဘၣ်နုာ်လီၤဆိဝဲဒၣ်လၢ ဝ့ၢ်အၣ်တဖျၢၣ်အံၤန့ၣ်လီၤ. အဃိသတးဒီး ခဲခဲန့ၣ် အဝဲသ့ၣ်န့ၣ် ဂုာ်ကျဲးစၢးဝဲဒၣ်ဒိၣ်မး လၢကမၤဟးဂီၤဆိဝဲဒၣ်ဝ့ၢ်အၣ်တဖျၢၣ်အံၤ လၢအမ့ၢ်ဝဲဒၣ်ဝ့ၢ်ဒိၣ်ကတၢၢ်တဖျၢၣ်လၢအိၣ်တ့ၢ်ဒီး ဒ်သိးလၢကလဲၤဝီၢ်နုာ်လီၤ attack ဝဲဒၣ် နေပြည်တော် ကညီအဂီၢ်န့ၣ်လီၤ. အဝဲန့ၣ် ဒ်ဃိန့ၣ် နေပြည်တော် နာ်က့ ဒ်သိးပတဲန့ၣ်နီၤ ကဘၣ်မံဖုမံဖုလီၤခဲအံၤနီၤ ဒီးမံဖုမံဖုဘၣ်တကးဘၣ် တၢ်ပိၢ်ထီၣ်ဝဲဒၣ်လံနီၤ drone လဲၤတၢၤလီၤအသး တုၤလၢအဝ့ၢ်ပူၤလၢအသုးအိၣ်တၢ်လီၢ်လံ အဝဲန့ၣ်န့ၣ်ဒီး တညီဒိၣ်ဒိၣ်ဘၣ်နီၤ သမူသကိးသ့ၣ် ဒီးဒီပုၢ်ဝဲၢ် AA ဟီဒုးတဲဝဲဒၣ်လၢ ကမၤဝဲဒၣ်ဝ့ၢ်အၣ်တဖျၢၣ်အံၤမ့ၢ်ဝံၤန့ၣ် ကလဲၤဝဲဒၣ်ဆူ နေပြည်တော် အပူၤ ကမၤဟးဂီၤဝဲဒၣ် နေပြည်တော် န့ၣ်လီၤ. ဒီးတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ ကမၤဟးဂီၤဝဲဒၣ်ဝ့ၢ်အၣ်ဖျၢၣ်န့ၣ်အဂီၢ်န့ၣ် တမ့ၢ်စ့ၢ်ကီးတၢ်လၢအညီဘၣ်နီၤ သုးကျိၤအိၣ်ဝဲဒၣ်ဖဲန့ၣ် 16-16ကျိၤညါ သုးဒီဒူၣ်ညါမ့ၢ်တဲန့ၣ်မ့ၢ်နီၤ အဝဲအစထြီဒိၣ်မး အဂ့ၢ်တီဒိၣ်မး ဖဲတၢ်လီၢ်ဖဲန့ၣ်ဒီးစုကဝဲၤ အဃိဒီးကမၤဝဲဒၣ်တၢ်ကီစ့ၢ်ကီး ဘၣ်ဆၣ်သနာ်က့ မၤဝဲတၢ်မ့ၢ်လီၤတပှၢ်တၢၢ်ဒီး အဝဲန့ၣ်လဲၤဝီၢ်နုာ်ဝဲဒၣ်လၢ နေပြည်တော် န့ၣ် မ့ၢ်တၢ်လၢ အညီညီဖိန့ၣ်လီၤ. အဝဲန့ၣ်တခါလၢပနၢ်ဟူဘၣ်နီၤ သမူသကိး အဃိသတးဒီး ဒ်သိးပတဲန့ၣ်နီၤ ပှၤလၢအ follow ဝဲဒၣ်ပှၤကညီတၢ်ကစီၣ်ဒီး သုကနၢ်ဟူဘၣ်ဝဲဒၣ်လၢပှဲၤလီၤ. ယဲယတတဲဝဲဒၣ် detail လၢဘၣ်ဃးတၢ်ဒုးတၢ်ယၤက့ၢ်ဂီၤလၢ ကီၢ်ပယီၤသ့ၣ်တဖၣ်န့ၣ်ဘၣ်နီၤ ယတဲလီၤလၢတၢ်မၤသးမ့ၢ်လီၤဆီ တထံၣ်တထံၣ်ဒီး မ့ၢ်စ့ၣ်ဝံၤစးဘၣ်ယၤ ယဟဲအဲၣ်ဒိးဟဲရှဲယ့ၤ ဒီးတၢ်လၢယသးခုတခါလၢယနၢ်ဟူဘၣ်န့ၣ်ဒီး drone ပိၢ်ထီၣ်ဝဲဒၣ်လၢ နေပြည်တော် န့ၣ်ဒီး မ့ၢ်တဲန့ၣ်န့ၣ် အဝဲန့ၣ်ဘူးထီၣ်ဖးဒိၣ်လံ. အဃိသတးဒီး မ့ၢ်လၢ မ့ၢ်အလၤဂီၢ်ဒီး တမ့ၢ်တၢ်လၢအဂ့ၤဘၣ် ဘၣ်ဆၣ်န့ၣ် မ့မ့ၢ်လၢ နၤယၤဒီးပှၤလၢအဂုာ်ကျဲးစၢးဝဲဒၣ်လၢတၢ်သဘျ့သ့ၣ်တဖၣ် အဂီၢ်ဒီးကလုာ်ဒူၣ်လၢအဂၤစ့ၢ်ကီးဒီး ကမ့ၢ်ဝဲဒၣ်တၢ်သးခုလီၤ. ပကထံၣ်ဘၣ်ဒံးအါဒံးဆူမဲာ်ညါဒံးမ့ၢ်နီၤ. အဝဲန့ၣ်န့ၣ်လၢတၢ်မၤသးဒီး ဒ်သိးပတဲန့ၣ် ပမ့ၢ်က့ၤကွၢ်ဒၣ်ယဲဒီး တကပၤတပၤထီၣ်ဒုးထီၣ်ယၤဒၣ်ဒီး ဘၣ်ထီၣ်လဲဒီးသးသမူ သုးဖိသံၣ်ဖိဒီးဘၣ်ဟ့ၣ်လီၤသးသမူ ထံဖိကီၢ်ဖိစံၣ်စံၣ်တချုးဘၣ်ဒီးသံဒီးဘၣ်ဟ့ၣ်လီၤသးသမူစ့ၢ်ကီးန့ၣ်လီၤ. အဝဲန့ၣ် တမ့ၢ်တၢ်လၢအမုာ်ဘၣ်နခါဒ်န့ၣ် ဘၣ်ဆၣ်နာ်က့ဒီး နဂ့ၢ်လိာ်တပူၤဘၣ်. ဘၣ်မနုၤအဃိလဲၣ် ခီခိၣ်ဒီတဘ့ၣ်လီၤ တဲဝဲဒၣ်လၢပမ့ၢ်လီၢ်ကီ နီၢ်ကစၢ်တၢ်ပၢလီၤသးနီၤ စံၣ်ညီၣ်လီၤပဘူၣ်ပတီၢ်န့ၣ်ဒီး ပတဘၣ်ဒိးလီၤပကိးဘၣ်န့ၣ်လီၤ. တဲလိာ်သးတစဲးတမှဲၤဖိလၢဘၣ်ဃးဝဲဒၣ်လီၤ ခဲခဲအံၤဒုဒီး နေပြည်တော် ဒုဒီး အိၣ်လၢတၢ်မံမီၢ်ပျီၢ်သီအပူၤန့ၣ်လီၤ. တၢ်ဘျုးလီၤ.